လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်, အဝဲဒၣ်တဂီၤညါအံၤန့ၣ်ဒီး ယကဟဲတဲပၠးဂုာ် ဒီပုၢ်ဒီဝဲၢ်သ့ၣ်တဖၣ်လၢတၢ်ကစီၣ်တခါ, အဝဲတၢ်ကစီၣ်တခါအံၤန့ၣ် အနီၢ်ကီၢ်န့ၣ် ပှၤ post လီၤဝဲဒၣ် အပူၤကွံာ်တသီခံသီညါလံ, လၢလါထီၣ် 8 သီလံ တနံၤညါအံၤန့ၣ် အသီ 10, အဝဲဒၣ် ယတၢ်ဆၢကတီၢ်တအိၣ်ဘၣ်အဃိသတးဒီး ယတဟဲဖးဒုးသ့ၣ်ညါတံၤသကိးဘၣ်, တဂီၤညါအံၤဒီး တၢ်ဆၢကတီၢ်အိၣ်တစဲးဖိအဃိသတးဒီးန့ၣ် ယကဟဲဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး တမ့ၢ်ဝဲဒၣ်တၢ်ကစီၣ်လၢဘၣ်ထွဲဘၣ်ဃးလိာ်သးဒီး ကီၢ်ပယီၤသုးဟံးဆူၣ်တၢ်စိတၢ်ကမီၤဘၣ်, မ့ၢ်ဝဲဒၣ်တၢ်ကစီၣ်တခါလၢအကဲထီၣ်သးလၢကီၢ်ကၠီၣ်တဲၣ်အပူၤ လၢယိၤကီၢ်ပူၤ, ကဲဝဲဒၣ်နီၢ်ဒီမါဝၤအတၢ်ဂ့ၢ်တၢ်ကျိၤအကစီၣ်န့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ လါထီၣ် 8 သီ, ဖဲ 8/2/2021, တၢ်ဆၢကတီၢ်န့ၣ် 7 နၣ်ရံၣ် 25 မံးနံး လၢမုၢ်နၤခီတကပၤနီၤ. တၢ်ကစီၣ်န့ၣ် တဲဝဲဒၣ်လၢယိၤကျိာ်ဒ်အံၤ, တဲဝဲဒၣ် ป้าไม่ทน ลุงอึดจัด ขอวันละสี่ยก โร่ขึ้นโรงพัก ขอเลิกผัว တဲဝဲဒၣ်လၢမုၢ်ဂၤတဂၤ တဲဝဲသးတတူၢ်ဘၣ် မ့ၢ်လၢတဲဝဲဒၣ် တၢ်မုၢ်ဂၤနီၤ, မုၢ်ဂၤတဲဝဲဒၣ်လၢသးတတူၢ်ဘၣ် ခီဖျိလၢဖါတံၢ်တဂၤန့ၣ် အသွံၣ်ဆူၣ်ထံဆူၣ်ရၤတလၢာ်တဲဝဲဒၣ်, ဃ့ဝဲဒၣ်မုၢ်ဂၤန့ၣ် တနံၤလွံၢ်ဘျီတဲဝဲ, အဃိသတးဒီးန့ၣ် မုၢ်ဂၤလဲၤဝဲဒၣ်လၢပၢၤကီၢ်အရူၢ်, ဒ်သိးဒီးကဃ့လီၤဖးဝဲဒၣ်ဒီးဖါတံၢ်တဂၤအံၤန့ၣ်လီၤ. ဟီၣ်ခိၣ်ချၢအံၤဒီး ပထံၣ်ဘၣ်သးအါမံၤအါမျိုးလီၤ. တၢ်ဒ်အံၤဒီးအိၣ်စ့ၢ်ကီးဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, တဲဝဲဒၣ်လၢမုၢ်ဂၤတဂၤန့ၣ် လဲၤဝဲဒၣ်ဆူပၢၤကီၢ်အရူၢ်, ဝံၤဘျီန့ၣ်ဒီး အဝဲဒၣ်မၢပၢၤကီၢ်န့ၣ်မၤစၢၤအီၤတဲဝဲဒၣ် မၢပၢၤကီၢ်မၤစၢၤအီၤ ခီဖျိလၢတဲဝဲဒၣ်တူၢ်ဝဲဒၣ်တကဲဘၣ်, ဖါတံၢ် အခီပညီအဝၤန့ၣ်သုန့ၣ်, တူၢ်ဝဲဒၣ်တကဲဘၣ် တဲဝဲဒၣ်အဝၤတဂၤအံၤန့ၣ် တမ့ၢ်ပှၤသူၣ်ကၢ်သးဘီၣ်က့ဘၣ်, တမ့ၢ်ပှၤနံၣ် 30 ဘျဲၣ်ဘျဲၣ်ဖိ 40 ကပိာ်ကပၤတမ့ၢ်က့ဘၣ်, အသးန့ၣ်အိၣ်ဝဲဒၣ် 64 နံၣ်လံ, 64 နံၣ်လံန့ၣ် ပှၤဘၣ်ဆၣ်နာ်က့ဒီး ပှၤဝဲအံၤတဲဝဲဒၣ်ဖှံမး, ဖှံန့ၣ်ဒီးတမ့ၢ်လၢဖှံခိၣ်တမ့ၢ်ဘၣ်နီၤ, ဖှံလၢခံကဒီး ဖှံအခံန့ၣ် ဖှံတလၢန့ၣ် တဲဝဲဒၣ်, အဝဲဃ့စံယိဝဲဒၣ် အမုၢ်ဂၤန့ၣ် တနံၤန့ၣ် လွံၢ်ထံၣ် လွံၢ်ထံၣ်ကိးမုၢ်နံၤဒဲးနီၤ, ဝံၤဘျီန့ၣ် တဲဝဲဒၣ် အဝဲဒၣ်မ့ၢ်ပှၤလၢ ပှၤဟဲမၤဘူးအမါန့ၣ် တအဲၣ်ဝဲဒၣ်ဘၣ်, ပိာ်ခွါတဂၤဂ့ၤတဂၤဂ့ၤ ဟဲကတိၤတၢ်မ့ၢ်ဆၢမ့ၢ်ပယူာ်ဒီးအမါန့ၣ်ဒီး အဝဲတူၢ်ဝဲတန့ၢ်နီတဂၤဘၣ်ရှ့, အဃိသတးဒီးန့ၣ် တဲဝဲဒၣ်လၢမုၢ်ဂၤန့ၣ် တဲဝဲဒၣ်လၢ ပှၤပိာ်ခွါတဂၤလၢ်လၢ်မ့ၢ်ဂ့ၤ, မ့ၢ်ဟဲမၤဘူးမၤတံၢ်ဘၣ်ဖုးဒီးသးန့ၣ်, ဖါတံၢ်တဂၤအံၤန့ၣ် တဲဝဲဒၣ် တဲပျံၤသး မ့ၢ်တဲနီၢ်ကီၢ်ဒ်တဲတဘၣ်ဘၣ်, တဲဝဲဒၣ်လၢသးကကူးပှၤသ့ၣ်တဖၣ်န့ၣ် အကိးကိးဂၤဒဲးန့ၣ်လီၤ. တကးဒံးစ့ၢ်ကီးဘၣ်နီၤ, အဝဲဒၣ်မုၢ်ဂၤတဂၤန့ၣ် တဲပျးဝဲဒၣ် ဖါတံၢ်တဂၤအံၤန့ၣ် အခံဟူးမုာ်အခံချ့ ဒ်အံၤန့ၣ် ဟဲသးခီဖျိလၢမတၤဒုလဲၣ်, ခိးကနၣ်ကွၢ်တံၤသကိးသ့ၣ်တဲဝဲဒၣ်ဒ်လဲၣ်. တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဖဲလါထီၣ် 8 သီ page လၢ Facebook တခါ အမံၤဝဲဒၣ်လၢ เพจดัง อยากดังเดี๋ยวจัดให้ version 2 by Kim, page တခါန့ၣ် အမံၤဖးထီဖးယွဲၢ်, အဝဲဒၣ် post လီၤဝဲဒၣ်ဘၣ်ဃးဒီး ပှၤနီၢ်ဒီမါဝၤခံဂၤအဂ့ၢ်အကျိၤ, အပတီၢ်တုၤဒၣ်လဲာ်လၢတဲဝဲဒၣ်ပိာ်မုၣ်တကပၤန့ၣ် ဘၣ်လဲၤထီၣ်ဝဲဒၣ်လၢပၢၤကီၢ်အရူၢ်, ဒ်သိးဒီးကလဲၤဃ့လီၤဖးဝဲဒၣ်ဒီးအဝၤတဂၤအံၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ဒ်အံၤ, မုၢ်ဂၤတဂၤန့ၣ်ဒီးတဲပျးဝဲဒၣ်စ့ၢ်ကီး တဲပျးဝဲဒၣ်တၢ်တူၢ်ဘၣ်သ့ၣ်တဖၣ် သူၣ်တမံသးတမုာ်ဘၣ် ပှဲၤအသးနါပှၢ်ပူၤပှဲၤဆၢကလး တူၢ်တကဲလၢၤဘၣ် တဲဝဲဒၣ်, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တဲပျးဝဲဒၣ်ပၢၤကီၢ်န့ၣ် ခဲလၢာ်ခဲကၠီ တဲဝဲဒၣ်ဘၣ်ဃးဒီးသးဝၤတဂၤအံၤ တမ့ၢ်ပှၤသးစၢ်ဘၣ်, ဘၣ်ဆၣ်သနာ်က့အသးန့ၣ် အိၣ်ဝဲဒၣ် 64 နံၣ်လံ တဲဝဲဒၣ်, သးဝၤတဂၤန့ၣ် အိၣ်ဝဲဒၣ် 64 နံၣ်လံ, ဒီးတဲဝဲဒၣ်လၢသးအဲၣ်ဒိးလီၤဖးဒီးသးဝၤတဂၤအံၤန့ၣ် တၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်ဒ်အံၤလီၤ တဲဝဲ. နီၢ်သးဝၤတဂၤန့ၣ် မ့ၢ်ပှၤလၢခုမး, နီၢ် အုလၢအဝဲဒၣ်လီၢ်မံခိၣ်တကပၤန့ၣ်နီၤ မၤဟူးအခံကဲဒိၣ်မး အဃိသတးဒီးန့ၣ် တဲဝဲဒၣ်လၢသးပှၢ်တဂၤန့ၣ် အတၢ်လိၣ်ဘၣ်န့ၣ်အါတလၢ အတၢ်လိၣ်ဘၣ်န့ၣ်အါတလၢ ဒီးတဲဝဲဒၣ် မုၢ်ဂၤတဂၤအံၤန့ၣ် အဝဲတဲပျးဝဲဒၣ်ဒ်အံၤ, တဲဝဲဒၣ်လၢသးအိၣ်ဃုာ်ဆိးဃုာ်ဝဲဒၣ်ဒီးသးဝၤတဂၤအံၤန့ၣ် ထီၣ်ဘးဝဲဒၣ် 14 နံၣ်လံ 14 နံၣ်လံ တဲဝဲဒၣ်ဒီးသးဝၤတဂၤအံၤန့ၣ် မ့ၢ်ပှၤလၢ အတၢ်လိၣ်ဘၣ်အါမး, အတၢ်လိၣ်ဘၣ်ဆူၣ်ယိာ်တဲဝဲဒၣ်လၢ စဲးကၠး နီၤ, မ့ၢ်ပှၤလၢအတၢ်လိၣ်ဘၣ်အါတပှၢ်တၢၢ်လီၤ. အစှၤကတၢၢ်န့ၣ် တဲဝဲဒၣ်လိၣ်ဘၣ်ဝဲဒၣ်တနံၤန့ၣ် 4 ဝီ, ဘၣ်တနံၤနံၤန့ၣ် တဲဝဲဒၣ် 5 ဝီ, အဝဲန့ၣ်အမါဟဲတဲဝဲဒၣ်အီၤ, ဘၣ်တနံၤနံၤန့ၣ် 4 ဝီ, မ့ၢ်ဝံၤလီၤန့ၣ် ဘၣ်တနံၤနံၤန့ၣ် 5 ဝီညါ တဲဝဲဒၣ်. အဃိသတးဒီးန့ၣ် တဲဝဲဒၣ်ဒ်အံၤနီၤ, အမါမ့ၢ်တဟ့ၣ်အီၤဘၣ်န့ၣ် ถ้าเมียไม่ให้ก็ต้องมีอะไรกันวันละหนึ่งครั้ง အခီပညီတဲဝဲဒၣ်လၢအမါမ့ၢ်တဒုး မ့ၢ်တဒိးလီၤန့ၢ်အီၤဘၣ်သ့ၣ်န့ၣ်နီၤ, တဲလၢတၢ်ကတိၤလၢာ်လၢာ်န့ၣ် အစှၤကတၢၢ်န့ၣ် တဲဝဲဒၣ်တနံၤတထံၣ်န့ၣ် ကိးညါဒံး တနံၤတထံၣ်န့ၣ် ကိးညါဒံး. အဃိသတးဒီးန့ၣ် အမါတဲဝဲဒၣ်သးတူၢ်တကဲဘၣ် ဘၣ်ဃးဒီး အဝဲဒၣ် အသးဝၤတဂၤအံၤန့ၣ် အတၢ်လိၣ်ဘၣ်တခါအံၤန့ၣ် အိၣ်ဃုာ်လိာ်သး 14 နံၣ်ညါလံ, ဝၤန့ၣ် 64 နံၣ် အမါဃီန့ၣ်ဒီး တကွဲးဖျါထီၣ်ဝဲဒၣ်အသးနံၣ်ဘၣ်. မ့မ့ၢ်အနံၣ်မ့ၢ်တကွၢ်လိာ်သးဒိၣ်ဒိၣ်ဘၣ်ဒီး အခီပညီမ့ၢ်အမါနံၣ်မ့ၢ်စှၤန့ၢ်အီၤန့ၣ်ဒီး ကဘၣ်ဝဲဒၣ်ဖဲ 50 ဘျဲၣ်ဘျဲၣ်နီၤ ကပိာ်ကပၤသ့ၣ်သ့ၣ်ဧါနီၤ. မ့ၢ်ပှၤပိာ်မုၣ်တနီၤနီၤဒီး ယဆိကမိၣ်သး 50 ဒီး အတၢ်လိၣ်ဘၣ်ကလီၤစှၤတစဲးဖိနီၤ, တနီၤနီၤဒီး ပတဲတသ့ဘၣ်နီၤ, အတၢ်လိၣ်ဘၣ်ကအိၣ်ဒံးဧါ. ဘၣ်ဆၣ်နာ်က့ဒီး မ့မ့ၢ်လၢဖုပှၢ်ကၠံတဂၤအံၤဒီး တဲဝဲဒၣ်တနံၤ လွံၢ်ထံၣ်ယဲၢ်ထံၣ်ဒီးတစိာ်ဘၣ်နီၤ, ဒီးသးဘံလၢဘ့ၣ်ယၤလဲၣ်ဃီလဲၣ် ကွၢ်န့ၣ် ယဲယီၤလဲၤလူၤ ယဒဲမ့ၢ်ချုးဒီးကနၣ်ဝဲသ့နီၤ. ကဲ ကတဲတုၤဖဲလဲၣ်အံၤ အဃိသတးဒီးန့ၣ် တဲဝဲဒၣ် သးဝၤတဂၤအံၤန့ၣ် ခီဖျိလၢအတၢ်လိၣ်ဘၣ်အါတလၢနီၤ, အဃိသတးဒီးန့ၣ်ဒီး သးမၤတပ့ၢ်သးမၤတပီလၢၤဘၣ်, တၢ်တနံၤလွံၢ်ထံၣ်ယဲၢ်ထံၣ်ခါန့ၣ် အတဲလၢတဂ့ၤလီၤ. သးဖံလၢဘ့ၣ် ယကယါမၤက့ၤဖဲလဲၣ်ပၢ်လဲၣ်, တဲလီၤတၢ်ကစီၣ်ဒီးမၤဆူၣ်ဒီးတၢ် မ့ၢ်ဘၣ်သးဟဲကနၣ်အဝဲဒၣ်ပှၤဒီမါဝၤခံဂၤတၢ်ဂ့ၢ်ဃီသ့ၣ်ညါဘၣ်နီၤ. အဃိသတးဒီးန့ၣ်ဒီး တဲဝဲဒၣ်ဃ့ဝဲဒၣ်တနံၤယဲၢ်ဝီ လွံၢ်ဝီယဲၢ်ဝီနီၤ, ဟ့ၣ်မ့ၢ်တန့ၢ်ဘၣ်ခီန့ၣ်ဒီး အစှၤကတၢၢ်တနံၤတဝီနီၤ, တနံၤတဝီန့ၣ် ယတဲထီၣ်တၢ်ဂ့ၢ်တခါအံၤန့ၣ် ယလဲၤနီၣ်ဘၣ်လၢယသကိးအိၣ်တဂၤ, ယသကိးတဂၤန့ၣ် ယတတဲဖျါထီၣ်မံၤဘၣ်, ဘၣ်ဆၣ်နာ်က့ဒီးန့ၣ်ဒီး ထီဘိနီၤ အဝဲဒၣ်မ့ၢ်ထံၣ်လိာ်သးဒီးယၤန့ၣ် တဲဂုာ်ယၤဘၣ်ဃးဒီးလီၢ်မံခိၣ်အတၢ်ဂ့ၢ်တၢ်ကျိၤစ့ၢ်ကီးနီၤ, တဲဝဲဒၣ်လၢသးဝဲန့ၣ်ဒုး အစှၤကတၢၢ်န့ၣ် ဂီၤတထံၣ်ဟါတထံၣ် တဲဝဲဒၣ်ကန့ၣ်မ့ၢ်နီၤ, ဂီၤတထံၣ်ဟါတထံၣ်, မ့ၢ်ဖဲလဲၣ်တနံၤလဲၣ်လၢသးမ့ၢ်တမၤဘၣ်ဘၣ်န့ၣ် တဲဝဲဒၣ် သးကဘၣ်ဟံးက့ၤအယဲၢ်လၢခံနံၤတနံၤနီၤ, အခီပညီဂီၤထံၣ်ဟါထံၣ်, သးမ့ၢ်တမၤဘၣ်ဘၣ်တနံၤန့ၣ်ဒီး သးကဘၣ်ဟံးက့ၤအယဲၢ် အခီပညီတနံၤန့ၣ် ကဘၣ်မ့ၢ်သၢထံၣ်လွံၢ်ထံၣ် တဲဝဲဒၣ်ကန့ၣ်မ့ၢ်နီၤ, ယနီၣ်ဘၣ်က့ၤလၢယသကိးတဂၤတဲယၤဒ်န့ၣ်နီၤ, ဒီးအဝဲဒၣ် မုၢ်ဂၤတဂၤအံၤန့ၣ်ဒီး တဲဝဲဒၣ်လၢ အစှၤကတၢၢ်န့ၣ် သးဝၤန့ၣ်ဃ့သးတနံၤတထံၣ်နီၤ, အဃိသတးဒီးန့ၣ် ယဆိကမိၣ်သး ပှၤသွံၣ်ဆူၣ်ထံဆူၣ်ယၤမ့ၢ်မၤဘၣ်မၤတနံၤတထံၣ်ဒီး ယဆိကမိၣ်သး အကဘၣ်လဲၤပျဲကွံာ်ဝဲဒၣ်လၢတၢ်ကပိာ်တၢ်ကပၤဒီး ကအိၣ်ဒၣ်ဃီတပျၢ်ခံပျၢ် ယဆိကမိၣ်ဒ်န့ၣ်မ့ၢ်နီၤ. ဒီးဝံၤဘျီန့ၣ် တဲဝဲဒၣ်လၢအကတၢၢ်န့ၣ်နီၤ အမါန့ၣ်ပာ်ဖျါထီၣ်ဝဲဒၣ်ဒ်အံၤနီၤ, လၢသးဝၤတဂၤန့ၣ် သူၣ်ဖှံသးညီ သူၣ်ကဖဲသးကဖီနီၤ, အသူၣ်ဖှံသးညီခံဖှံမုာ်န့ၣ် တဲဝဲဒၣ် အဂ့ၢ်အကျိၤန့ၣ် ဟဲသးလၢတဲဝဲဒၣ် သးဝၤတဂၤအံၤ အအီၣ်ဃီၤသၣ်ထံကိးမုၢ်နံၤဒဲးန့ၣ်လီၤ. မ့ၢ်အမ့ၢ်ယၤနၤ ဒီးယတဲဒီးတၢ်ကဒုးတၢ် ပှၤဃီၤသၣ်လၢပှၤဆါဝဲဒၣ်လၢကျးပူၤသ့ၣ်တဖၣ်ဒီး ကလၢၤဘၣ်ဖုးအသ့ၣ်ညါဘၣ်နီၤ. အဃိသတးဒီးန့ၣ်ဒီး မ့ၢ်အမ့ၢ်ဧါတမ့ၢ်ဧါဒုးတဲတဘၣ်ဘၣ်နီၤ. သုမ့ၢ်အဲၣ်ဒိးသ့ၣ်ညါဒီး သုလဲၤပှ့ၤအီၣ်ပၠးကွၢ်နီၤ. ဃီၤသၣ်ထံန့ၣ် ယဲဒၣ်န့ၣ် ယံာ်ယံာ်ဒုးယအီၣ်တဘျီက့ၤနီၤ. ဘၣ်ဆၣ်နာ်က့ ယတအီၣ်လၢ original လၢအဟဲလၢအသၣ်ဒီဖျၢၣ်တမ့ၢ်ဘၣ်ဒီး ယပှ့ၤအီၣ်ထံလၢပှၤဆါဝဲဒၣ် လၢ supermarket သ့ၣ်တဖၣ်န့ၣ်နီၤ. ယအီၣ်ဒုး ယတယာ်တၢ်ခိၣ်တၢ်ခံတဘၣ်ဘၣ်နီၤ. မ့ၢ်ဖှံထီၣ်တဖှံထီၣ်ဒုးတဲတဘၣ်ဘၣ်တၢ်တခါန့ၣ်. ဘၣ်ဆၣ်နာ်က့ဒီးမုၢ်ဂၤတဂၤန့ၣ် တဲဝဲဒၣ်လၢသးဝၤန့ၣ် အီၣ်ဃီၤသၣ်ထံကိးမုၢ်နံၤဒဲးအဃိသတးဒီးန့ၣ် အဝဲဒၣ်သူၣ်ဖှံသးညီဝဲဒၣ်လၢ လီၢ်မံခိၣ်အတၢ်ဂ့ၢ်တၢ်ကျိၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ သးဝၤန့ၣ်တဲပျံၤတဲဖုးသးလၢသးတဘၣ်လဲၤမၤဆူးပှၤဂၤနီတဂၤတဂ့ၤအီၤ တဲဝဲဒၣ် နမ့ၢ်လဲၤမၤဆူးဒိၣ်ပှၤဂုၤပှၤဂၤပိာ်ခွါလၢအဂၤသ့ၣ်တဖၣ်ဒီး တဲဝဲသးကကူးကွံာ်နကိာ်ဖြးကလးထံၣ်ဃီလီၤ. အဃိသတးဒီးတဲဝဲဒၣ်သးဝၤအံၤန့ၣ် အခံဟူးမုာ်တကးဒံးဘၣ်တဲဝဲ, အဝဲမ့ၢ်ပှၤတဂၤလၢပှၤဟဲမၤဘူးသးတန့ၢ်နီတဂၤဘၣ်, လီၤဆီဒၣ်တၢ်ပှၤပိာ်ခွါတဲဝဲ ဒီးမုၢ်ဂၤဧၢ တၢ်အံၤဒုး မၤစၢၤအိၣ်လီၤသးတသ့ဘၣ် တၢ်တနံၤလွံၢ်ပျၢ်ယဲၢ်ပျၢ်ကအံၤမ့ၢ် မ့မ့ၢ်လၢပှၤ အသွံၣ်မ့ၢ်ဆူၣ်ထံမ့ၢ်ဆူၣ်ဒ်သိးသိးဒုး ဘၣ်တဘၣ်ယဆိကမိၣ်သးလၢဖံးအီၣ်မၤအီၣ်တချုးလၢၤဘၣ်, ပဟ့ၣ်တၢ်အဒိအမါဒီးအသွံၣ်မ့ၢ်ဆူၣ်နီၤ ဖါတံၢ်တဂၤဒီးအသွံၣ်မ့ၢ်ဆူၣ်, တအိၣ်လီၤသးခံဂၤန့ၣ် ယဆိကမိၣ်သးလၢတၢ်တနံၤလွံၢ်ပျၢ်ယဲၢ်ပျၢ်ဒုးလိၣ်ဖံးအီၣ်မၤအီၣ်လၢၤဘၣ်, တၢ်ဝဲန့ၣ်တၢ် တဲညီလိၤလိၤ နလီၤဘှံးကဲတၢ်တခါန့ၣ်နီၤ, ပှၤလၢအိၣ်ဒီးမါဒီးယဆိကမိၣ်သးဒုးကသ့ၣ်ညါဝဲဒၣ်ဒါခီ, တၢ်ဝဲန့ၣ် တမ့ၢ်တၢ်ဘီၣ်တလီၢ်က့ဘၣ်နီၤ, နမ့ၢ်ချ့တလၢဒ်သိးဒီးဆီဘၣ်ကၠီဒၣ်တလိၤညါက့ဘၣ်, တၢ်မ့ၢ်န့ၣ် အဲၣ်ဒိးနဘၣ်သူတၢ်ဆၢကတီၢ်တစဲးက့, တနီၤနီၤအတၢ်စ့ၣ်မ့ၢ်ထီၣ်န့ၣ် ဘူးထီၣ်လၢအနၣ်ရံၣ်ညါ, တနံၤနမ့ၢ်ချုး 5 ထံၣ် တနံၤ 5 နၣ်ရံၣ်ဘျီ နလိၣ်လဲၤဖံးအီၣ်မၤအီၣ်လၢၤဘၣ်ယတဲနၤ ပီပူၤလီၤကသးကန့ၣ်န့ၣ် စုၣ်လီၤလိာ်ဖဲန့ၣ်န့ၣ် ဒီနံၤန့ၣ်ဝံၤလီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢအလီၤတိၢ်လီၤဆီတခါ နီၢ်ကီၢ်န့ၣ် ယအဲၣ်ဒိးတဲပၠးဂ့ၤတမူတကိးသ့ၣ်တဖၣ်န့ၣ် တသီခံသီညါလံ, ခီဖျိလၢယတၢ်ဖံးတၢ်မၤလၢဘၣ်လဲၤဘၣ်က့ၤဘၣ် စံၣ်ထီၣ်စံၣ်လီၤအဃိသတးဒီးန့ၣ်ဒီး ယတချုးဘၣ်, တဂီၤညါယတချုးအဃိသတးဒီး ဟဲတဲပၠးဂ့ၤက့ၤတမူတကိးသ့ၣ်တဖၣ်ဘၣ်ဃးဒီးမုၢ်ဂၤဖါတံၢ်ခံဂၤအဂ့ၢ်, တံၢ်ခံဖှံ မုၢ်ဂၤတူၢ်တကဲ မုၢ်ဂၤလဲၤတၢၣ်ပၢၤကီၢ် မၢပၢၤကီၢ်မၤလီၤဖးန့ၢ်ဆူၣ်က့ၤသးတက့ၢ် တဲဝဲဒၣ်, တၢ်မၤတကဲလၢၤဘၣ် တဲဝဲဒၣ်ဒ်န့ၣ်, အဃိသတးဒီးယဆိကမိၣ်သးလၢပၢၤကီၢ်သနာ်က့ အဝဲဒၣ်နၢ်ဟူဘၣ်တၢ်ဂ့ၢ်တၢ်ကျိၤဒ်ဒုးက လီၤကမၢကမၣ်စ့ၢ်ကီး ဘၣ်ဆၣ်နာ်က့ဒီး ယဆိကမိၣ်သးလၢကသံကွၢ်ဝဲဒၣ်အါအါဒီး သံကွၢ်ဝဲဒၣ်တဘူၣ်ဘၣ်. တဂီၤညါအံၤဒုးသ့ၣ်ညါတမူတကိးသ့ၣ်တဖၣ်လၢတၢ်ကစီၣ်တခါအံၤ ထဲထဲအံၤလီၤ. တၢ်ဘျုးလီၤ.